ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါလီၤ. တနံၤညါယသးအိၣ်ဟဲတဲဘၣ်ဃးဒီးပှၤကညီအတၢ်စံၣ်စိၤတဲစိၤ လၢစီၤအီၤလးကွဲးတ့ၢ်ဝဲ, ဒီးပှၤကညီအတၢ်စံၣ်စိၤတဲစိၤ အခိၣ်တီန့ၣ်မ့ၢ်ဝဲဒၣ်ဒ်လီၤ. သ့ၣ်မုၢ်လါဒီးဝံမုၢ်လါ ဟးထီၣ်လၢဒူသထူၣ်ဒီး ဟဲအိၣ်ဟဲစိဝဲဒၣ်ဖဲဒူပကိးအဂ့ၢ်န့ၣ်လီၤ. ဒီးဒ်ယတဲတ့ၢ်အသိးလီၤ, တၢ်စံၣ်စိၤတဲစိၤအဝဲန့ၣ် ဘၣ်တၢ်ကွဲးတ့ၢ်အီၤလၢစီၤအီၤလးန့ၣ်လီၤ. ဒီးတၢ်စံၣ်စိၤတဲစိၤအခိၣ်တီန့ၣ် ကွဲးလီၤဝဲဒၣ်ဒ်လီၤ. သ့ၣ်မုၢ်လါဒီးဝံမုၢ်လါ ဟးထီၣ်ဝဲဒၣ်လၢဒူသထူၣ်ဒီး ဟဲအိၣ်ဟဲစိဝဲဒၣ်ဖဲဒူပကိးအဂ့ၢ်န့ၣ်လီၤ. တၢ်ဂ့ၢ်လၢယကတဲအဝဲအံၤန့ၣ် စီၤအီၤလးကွဲးဝဲဒီးစံးဝဲဒၣ်ဒ်န့ၣ်လီၤ. စံးဝဲဒၣ်လၢ စီၤပၤတံသးန့ၣ် အဝဲပၢတၢ်ဖဲဒူသထူၣ်န့ၣ် အဖိခွါတအိၣ်နီတဂၤဘၣ်အဃိသတးဒီး စီၤပၤတံသးန့ၣ် အဝဲလုၢ်ဖိဝဲဒၣ် ပဒိၣ်ဖးဒိၣ်အဖိခွါခံဂၤ, ဒ်သိးဒီး လၢခံန့ၣ် စီၤပၤတံသးန့ၣ် သးမ့ၢ်သံန့ၣ် ကကဲထီၣ်ဝဲဒၣ်စီၤပၤလၢသးလီၤန့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤအံၤန့ၣ် တုၤမ့ၢ်လၢအသးနံၣ်အိၣ်ဝဲဒၣ် 21 နံၣ်ဒီး 23 နံၣ်အခါန့ၣ် အဝဲသ့ၣ်တဲလိာ်အသးလၢ ပကကဲစီၤပၤအံၤ ပတၢ်ဝံတၢ်ယိး ဒီးတၢ်လ့တၢ်ပစီန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤန့ၣ် တဲလိာ်အသးဝံၤဒီး အဝဲစံးဝဲဒၣ်လီၤ. ခဲအံၤ ပဘူၣ်ပတီၢ်ဂ့ၤအဃိ ပအိၣ်မုာ်အိၣ်ခုၣ်ဘၣ်န့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤန့ၣ် အဝဲစံးလိာ်အသးလၢ ပဘူၣ်ပတီၢ်ဂ့ၤအဃိသတးဒီး ပအိၣ်မုာ်အိၣ်ခုၣ်ဘၣ်လီၤ. နာ်သက့န့ၣ် ပတကြၢးသးလီသးကွံတၢ်ထူးတၢ်တီၤဒီးဟီၣ်ခိၣ်အလၤကပီၤဘၣ်. ဒီးပှၤဒီပုၢ်ဝဲၢ်ခံဂၤန့ၣ် အဝဲစံးဝဲဒၣ်လၢ ဂ့ၤတက့ၢ်လၢ ပကလူၤဝဲဒၣ် ယွၤအကျဲ ဒ်သိးဒီး တုၤမ့ၢ်ပမ့ၢ်သံန့ၣ် ပကတုၤလၢတၢ်မုာ်တၢ်ပၢၤလီၤ. အဃိသတးန့ၣ် ပှၤဒီပုၢ်ဝဲၢ်ခံဂၤအံၤန့ၣ် အဝဲဟးထီၣ်ဝဲဒၣ်လၢခူပူၤဝ့ၢ်ပူၤဒီး အဝဲလဲၤကဲဝဲဒၣ်အံသံလၢပှၢ်ပူၤဒီး အဝဲသ့ၣ်ခံဂၤအံၤန့ၣ် မၤအါထီၣ်ဝဲဒၣ် တၢ်သ့ၣ်ညါနၢ်ပၢၢ်လၢ ထူကျဲယွၤကျဲတခီဒီး မၤဂၢၢ်မၤကျၢၤဝဲဒၣ် အတၢ်စူၢ်တၢ်နာ်လၢယွၤအပူၤ ဒ်သိးဒီး ပမ့ၢ်သံဒီး ပကတုၤဘၣ်လၢတၢ်မုာ်တၢ်ပၢၤလၢအဆိအချ့န့ၣ်လီၤ. ဒီးဖဲလၢပှၤဒီပုၢ်ဝဲၢ်ခံဂၤအံၤန့ၣ် အဝဲတဲလိာ်အသးဝံၤဒီး အဝဲသ့ၣ်ခံဂၤန့ၣ် အၢၣ်လီၤအီလီၤလိာ်အသးခံဂၤဝံၤဒီး အဝဲတဲဘၣ်ဝဲဒၣ်စီၤပၤဒီး အမိၢ်အပၢ် ဒီးအတၢ်ဟ့ၣ်အခွဲးဝံၤဒီး အဝဲလဲၤကဲဝဲဒၣ်အံသံဖဲ ကစၢၢ်ခိၣ်လၢအတယံၤတဘူးဒီး ပှၤကညီသဝီတဖျၢၣ်လီၤ. ဒီးတနံၤတခီန့ၣ် ပှၤကညီနီၢ်ဒီမါဝၤခံဂၤ အိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤဒီး အဝဲလဲၤဃုအီၣ်ဃုအီဒီး ထံၣ်ဝဲဒၣ်လၢအံသံခံဂၤဒီး အဝဲကတိၤတၢ်ဒီးအီၤ, ဒီးအတၢ်တဲဘၣ်အီၤလၢ သးမ့ၢ်ဝဲဒၣ် ပဒိၣ်ဖးဒိၣ်အဖိခွါ လၢစီၤပၤတံသးလုၢ်ဖိသးခံဂၤလိာ် လၢအကဒုးကဲထီၣ်သးလၢစီၤပၤ ဖဲစီၤပၤသံအခါန့ၣ်လီၤ. ဘၣ်ဆၣ်ဒီး သးအဲၣ်ဒိးတုၤလၢတၢ်မုာ်တၢ်ပၢၤအဃိသတးဒီး သးလူၤထူကျဲယွၤကျဲဒီး သးဟဲကဲဝဲဒၣ်အံသံန့ၣ်လီၤ. ဒီးဖဲလၢပှၤကညီနီၢ်ဒီမါဝၤခံဂၤအံၤန့ၣ် အဝဲတဲသကိးတၢ်ဒီး အံသံခံဂၤဝံၤဝံၤဒီး ပှၤကညီနီၢ်ဒီမါဝၤခံဂၤအံၤန့ၣ် လၢခံန့ၣ် အဝဲတဲဘၣ်ဝဲဒၣ်အံသံလၢ သးဖိခွါအိၣ်စ့ၢ်ကီးခံဂၤ, ဒီးသးအဲၣ်ဒိးလၢသးဖိခွါခံဂၤအံၤန့ၣ် ကသ့ထီၣ်ဘၣ်ထီၣ်တၢ်လီၤ. ဒ်န့ၣ်အသိးန့ၣ် ပှၤကညီနီၢ်ဒီမါဝၤခံဂၤအံၤန့ၣ် အဝဲလဲၤဆှၢဝဲဒၣ်အဖိခွါခံဂၤအံၤ လၢအံသံအအိၣ်န့ၣ်လီၤ. ဒီးပှၤကညီနီၢ်ဒီမါဝၤအဖိခွါခံဂၤအံၤ အဖိခွါအဒိၣ်တဂၤန့ၣ် အမံၤမ့ၢ်ဝဲဒၣ်လၢ ထူထူဘီ, ဒီးအဆံးတဂၤန့ၣ် အမံၤမ့ၢ်ဝဲဒၣ် ထူထူရၤ, ဒီးအဝဲလဲၤဆှၢဝဲဒၣ်အဖိခွါခံဂၤအံၤဆူ အံသံအအိၣ်, ဒ်သိးဒီးအဖိခွါခံဂၤအံၤန့ၣ် ကမၤလိဘၣ်တၢ်အဂီၢ်လီၤ. ဒီးပှၤကညီနီၢ်ဒီမါဝၤခံဂၤအံၤန့ၣ် လဲၤဆှၢဝဲဒၣ်အဖိခွါအံၤဆူအံသံခံဂၤအအိၣ်ဒီး အဖိခွါခံဂၤအံၤန့ၣ် အတၢ်အီၣ်တၢ်အီ ဖဲအအိၣ်ဒီးအီၤန့ၣ် အီၣ်ဝဲဒၣ်န့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤအံၤ လၢအမ့ၢ်ဝဲဒၣ် ထူထူဘီဒီး ထူထူရၤခံဂၤအံၤန့ၣ် ဖဲအဝဲလဲၤအိၣ်ဝဲဒၣ်လၢ အံသံးအအိၣ်အဆၢကတီၢ်န့ၣ် ဖဲတၢ်အီၣ်တၢ်အီအိၣ်ဒီးအီၤတခါန့ၣ် အဝဲအီၣ်ဝဲဒၣ်န့ၣ်လီၤ. အတရ့ဝဲဘၣ်န့ၣ်လီၤ. ဒီးလၢခံန့ၣ် ထူထူရၤတဂၤအံၤန့ၣ် အဝဲလဲၤအိၣ်ဝဲဒၣ်ဒီးအံသံးန့ၣ် 2 နံၣ်ဘျဲၣ်ဒီး အဝဲဘၣ်ထီၣ်ဝဲဒၣ်ဒီးတၢ်ဆါဟံၣ်ဒီး အဝဲသံဝဲဒၣ်န့ၣ်လီၤ. ဒီးအိၣ်တ့ၢ်က့ၤဝဲဒၣ် ထဲတဂၤလၢအမ့ၢ်ဝဲဒၣ် ထူထူဘီတဂၤဒီး အံသံးန့ၣ် အဲၣ်အီၤလၢာ်သးဒီး အံသံးန့ၣ် သိၣ်လိသီလိအီၤမူးမူးမူးနီၢ်နီၢ်န့ၣ်လီၤ. တုၤမ့ၢ်လၢ ထူထူဘီန့ၣ် အဝဲဒိၣ်ထီၣ်ဝဲဒၣ်လၢတၢ်မၤလိမၤဒိးအပူၤဒီး ဖိသၣ်ခွါထီၣ်ဒီး ဖဲထူထူဘီအသးနံၣ်အိၣ်ဝဲဒၣ် 20 အခါန့ၣ် တၢ်မၤအသးလၢ စီၤပၤတံသၣ်န့ၣ် အဝဲသံဝဲဒီး မ့ၢ်လၢစီၤပၤတံသၣ်န့ၣ် အဖိခွါတအိၣ်ဝဲဒၣ်နီတဂၤဘၣ်အဃိသတးဒီး ပှၤကဲဝဲဒၣ်စီၤပၤလၢစီၤပၤတံသၣ်အလီၢ်န့ၣ် တအိၣ်ဝဲဒၣ်နီတဂၤဘၣ်အဃိသတးဒီး ပဒိၣ်ဖးဒိၣ်လၢဒူသတူၢ်တဖၣ်န့ၣ် လဲၤဝဲဒၣ်ဆူ အံသံးအအိၣ်ခံဂၤအအိၣ်ဒီး အဝဲတဲဘၣ်စီၤပၤလၢ စီၤပၤတံသၣ်န့ၣ်သံဝဲဒီး ပှၤကကဲစီၤပၤလၢအလီၢ်န့ၣ် တအိၣ်ဝဲဒၣ်ဘၣ်အဃိသတးဒီး အဝဲဃ့ကညးဝဲဒၣ်လၢ အတၢ်ကဟဲက့ၤကဲက့ၤ တၢ်ကဟဲက့ၤဝဲဒၣ်ဆူဒူသတူၢ်ဒီး အဝဲၢ်တဂၤန့ၣ် ကကဲထီၣ်ဝဲဒၣ်စီၤပၤ ဒီးအပုၢ်တဂၤန့ၣ် ကကဲထီၣ်ဝဲဒၣ်စီၤပၤဖဲ ဒူသတူၢ်န့ၣ်လီၤ. ဒီးဖဲန့ၣ်န့ၣ် အံသံးခံဂၤန့ၣ် အဝဲတဲဆၢဝဲဒၣ် ပဒိၣ်သ့ၣ်တဖၣ်လၢ သးတအဲၣ်ဒိးကဲဝဲဒၣ်စီၤပၤနီတဂၤဘၣ်. မ့မ့ၢ်တခီန့ၣ် အဝဲစံးဆၢဝဲဒၣ်လၢသးပျဲၢ်အိၣ်ဝဲဒၣ်တဂၤ, ဒီးသုမ့ၢ်အဲၣ်ဒိးဒီးကနၣ်အကလုၢ်န့ၣ် ပကမၢ အကဲစီၤပၤန့ၣ်လီၤ. ဒီးဖဲန့ၣ်န့ၣ် ပဒိၣ်ဖးဒိၣ်သ့ၣ်တဖၣ်န့ၣ် အဝဲကနၣ်ဝဲဒၣ်အံသံးအကလုၢ်ဒီး အၢၣ်လီၤအီလီၤဝဲဒၣ်အံသံးခံဂၤ, ဒီးအံသံးန့ၣ် ကိးထီၣ်ဝဲဒၣ်အပျဲၢ်လၢအမ့ၢ်ဝဲဒၣ်ထူထူဘီဒီး က့ၤက့ၤဝဲဒၣ်ဆူ ဒူသတူၢ်, ဒီးဖဲန့ၣ်န့ၣ် အဝဲဟူထီၣ်ဝဲဒၣ်စီၤပၤလၢအမ့ၢ်ဝဲဒၣ်စီၤပၤတံသၣ်အစိၣ်ဒီး ကုၢ်ဃိစီမဲာ်ဝဲဒၣ်ဝံၤဒီး တီၣ်ထီၣ်ဝဲဒၣ်ထူထူဘီလၢစီၤပၤတံသၣ်အလီၢ် ဖဲခးနး 551 နံၣ် ဖဲ ထူထူဘီအသးနံၣ်အိၣ်ဝဲဒၣ် 20 အခါန့ၣ်လီၤ. ဒီးဖဲအံၤန့ၣ် စီၤအီၣ်လါန့ၣ် အဝဲကွဲးဒီးစံးဝဲဒၣ်န့ၣ်လီၤ. တိၢ်နီၣ်, ထူထူဘီန့ၣ် မ့ၢ်ဝဲဒၣ်ပှၤကညီ ဒီးမ့ၢ်ဝဲဒၣ်စီၤပၤတဂၤဃီလၢ တလၢၤပယီၤကိးဝဲဒၣ်လၢ သံဟးယၤစၢ်, ဒီးတလၢၤပယီၤန့ၣ် အဲၣ်ဒိးမၤဘံၣ်မၤဘၢဝဲဒၣ် ပှၤကညီအမံၤဒီး တလၢၤပယီၤန့ၣ် စံးဝဲဒၣ်လၢ အမ့ၢ်ဝဲဒၣ် အလိၣ်ထီၣ်ဖးထီၣ်ဝဲဒၣ်လၢပယိၤမိၢ်အဒံၣ်န့ၣ်လီၤ. ဒီးဖဲအံၤန့ၣ် စီၤအီၣ်လါအတၢ်ကွဲးန့ၣ် အဝဲစံးဝဲဒၣ်ဒ်လီၤ. တိၢ်နီၣ်, ထူထူဘီန့ၣ် မ့ၢ်ဝဲဒၣ်ပှၤကညီ ဒီးမ့ၢ်ဝဲဒၣ်စီၤပၤတဂၤဃီလၢ တလၢၤပယီၤကိးဝဲဒၣ်လၢ သံဟးယၤစၢ်, ဒီးတလၢၤပယီၤန့ၣ် အဲၣ်ဒိးမၤဘံၣ်မၤဘၢဝဲဒၣ်ပှၤကညီအမံၤဒီး တလၢၤပယီၤန့ၣ် စံးဝဲဒၣ်လၢအမ့ၢ်ဝဲဒၣ် အလိၣ်ထီၣ်ဖးထီၣ်ဝဲဒၣ်လၢပယိၤမိၢ်အဒံၣ်န့ၣ်လီၤ. ဒီးတလၢၤပယီၤတဖၣ်န့ၣ် ကိးဝဲကွဲးဝဲလၢအယၤစဝ့ၤ ဒီးအသမဲအပူၤတဖၣ်န့ၣ် ကိးဝဲကွဲးဝဲဒၣ်လၢ တံသးတမး သံဟးယၤစၢ်မ့ၢ် ဒီးသံဟးယၤစၢ်န့ၣ်လီၤ. ဒီးဖဲလၢ ထူထူဘီန့ၣ် အဝဲကဲထီၣ်ဝဲဒၣ်စီၤပၤဝံၤန့ၣ် ထူထူဘီန့ၣ် အဝဲဖဲအလဲၤဟးတရံးဝဲဒၣ် အကိာ်ပူၤအခါန့ၣ် အဝဲထံၣ်ဝဲဒၣ်လၢ ပှၤကညီနီၢ်ဒီမါဝၤခံဂၤ အိၣ်ဝဲဒၣ်ဒီးအဖိမုၣ်ကနီၤတဂၤ, ဒီးအဖိမုၣ်ကနီၤတဂၤန့ၣ် ဒိၣ်တၢ်ဃံဃံလၤလၤ, ဒီးစီၤပၤလၢအမ့ၢ်ဝဲဒၣ်ထူထူဘီန့ၣ် အမဲာ်ဘၣ်အီၤဒီး အဝဲသံကွၢ်ဝဲဒၣ်အမံၤ, ဒီးအမိၢ်အပၢ်န့ၣ် မၤအီၣ်တၢ်မနုၤလဲၣ်. ဒီးတၢ်ပိာ်မုၣ်တဂၤန့ၣ် စံးဆၢအီၤလၢ သးမံၤန့ၣ်မ့ၢ်ဝဲဒၣ် နီၢ်ကီၢ်လၢ်, ဒီးသးမိၢ်သးပၢ်န့ၣ် မၤအီၣ်ဒၣ်ခုၣ် မၤအီၣ်ဒၣ်သံ, ဒီးဖဲန့ၣ်န့ၣ် စီၤပၤန့ၣ် မၢဝဲဒၣ်ပှၤလဲၤကိးန့ၢ် တၢ်ပိာ်မုၣ်တဂၤအံၤ အမိၢ်အပၢ်လီၤ. ဒီးတုၤမ့ၢ်လၢတၢ်ပိာ်မုၣ်တဂၤအံၤန့ၣ် အမိၢ်အပၢ်ဟဲတုၤဒီးစီၤပၤန့ၣ် စံးဘၣ်ဝဲဒၣ် နီၢ်ကီၢ်လၢ်အမိၢ်အပၢ်လၢ သးကဒုးကဲထီၣ်ဝဲဒၣ် နဖိမုၣ်လၢ နီၢ်ပၤမုၣ်ဒီး အဝဲဃ့ဖျီအသးဒီး အဖိမုၣ်န့ၣ်လီၤ. ဒီးဖဲန့ၣ်န့ၣ် နီၢ်ကီၢ်လၢ်အမိၢ်အပၢ်န့ၣ် အၢၣ်လီၤဝဲဒၣ် စီၤပၤလၢအမ့ၢ်ဝဲဒၣ်ထူထူဘီဒီး စီၤပၤထူထူဘီန့ၣ် အဝဲဖျီအသးဒီး နီၢ်ကီၢ်လၢ်ဝံၤဒီး အဝဲက့ၤကိးဝဲဒၣ် နီၢ်ကီၢ်လၢ်ဆူ ဒူသတူၢ် ဖဲ ခးနး 553 နံၣ်န့ၣ်လီၤ. ဒီးစီၤပၤလၢအမ့ၢ်ဝဲဒၣ်ထူထူဘီန့ၣ် အဝဲအိၣ်ဃုာ်ဒီးအမါလၢအမ့ၢ်ဝဲဒၣ် နီၢ်ကီၢ်လၢ်န့ၣ် ယံာ်ယံာ်ဒီး နီၢ်ကီၢ်လၢ်န့ၣ်အိၣ်ထီၣ်ဒီးအဟုၣ်အသးန့ၣ်လီၤ. ဒီးတုၤမ့ၢ်အမုၢ်အလါဘၣ်ဒီး နီၢ်ကီၢ်လၢ်န့ၣ် အိၣ်ဖျဲၣ်ထီၣ်ဝဲဒၣ်အဖိခွါခံဂၤ, ဒီးဖိသၣ်ခံဂၤန့ၣ် အိၣ်ဖျဲၣ်ထီၣ်ဝဲဒၣ်ဖဲ မုၢ်ဟါလီၤတချုးလါပှဲၤဒံးဘၣ်တနံၤ, ဒီးမ့ၢ်လၢလါဟဲထီၣ်ပၢၢ်တချုးမုၢ်လီၤနုာ်ဒံးဘၣ်အဃိသတးဒီး နီၢ်ကီၢ်လၢ်န့ၣ် အဝဲစံးဝဲဒၣ်လၢ သးဖိခွါခံဂၤအံၤ သ့ၣ်လိာ်အသးလၢမုၢ်ဒီးလါ, ဒီးအိၣ်ဖျဲၣ်ထီၣ်ဝဲဒၣ်လၢ မုၢ်ဒီးလါခံဘ့ၣ်လိာ်အခါအဃိသတးန့ၣ် မ့ၢ်အသ့ၣ်မုၢ်သ့ၣ်လါ, ဒီးဟဲဝံမုၢ်ဟဲဝံလါအဃိသတးန့ၣ် အဒိၣ်တဂၤန့ၣ် ယုၢ်န့ၢ်ဝဲဒၣ်အမံၤလၢ သ့ၣ်မုၢ်လါ, ဒီးအဆံးတဂၤန့ၣ် ကိးဝဲဒၣ်လၢ ဝံမုၢ်လါန့ၣ်လီၤ. ဒီးဖဲအံၤန့ၣ် စီၤအီၣ်လးကွဲးဒီးစံးကဒီးဝဲဒၣ်ဒ်လီၤ. တိၢ်နီၣ်, သ့ၣ်မုၢ်လါဒီးဝံမုၢ်လါခံဂၤအံၤန့ၣ် အမိၢ်န့ၣ်မ့ၢ်ဝဲဒၣ်နီၢ်ကီၢ်လၢ်, ဒီးအပၢ်န့ၣ်မ့ၢ်ဝဲဒၣ်ထူထူဘီ, မ့ၢ်ဝဲဒၣ်ပှၤကညီနီၢ်နီၢ်အဃိသတးဒီး အဝဲသ့ၣ်ခံဂၤအံၤန့ၣ် မ့ၢ်ဝဲဒၣ်ပှၤကညီနီၢ်နီၢ်လီၤ. ဒီးမ့မ့ၢ်လၢတလၢပယီၤသ့ၣ်တဖၣ်အယၣ်စဝ့ၣ်အပူၤတခီန့ၣ် အဝဲကိးဝဲဒီးကွဲးဝဲဒၣ်လၢ သးမလး ဒီးဝံမလးလီၤ. ဒီးအဲၣ်ဒိးဝဲဒၣ်လၢအဝဲန့ၣ် ကကွဲးမၤဟးဂီၤဒီး ဆီၣ်ဘံၣ်ဆီၣ်ဘၢဝဲဒၣ်ပှၤကညီအမံၤအဃိသတးန့ၣ် နီၢ်ကီၢ်လၢ်မ့ၢ်ဂ့ၤ, ထူထူဘီမ့ၢ်ဂ့ၤန့ၣ် စံးဝဲဒၣ်လၢအကဲဝဲဒၣ်လၢ ပယိၤမိၢ်အဒံၣ်လီၤ. ဒီးလိၣ်ထီၣ်ဖးထီၣ်ဝဲဒၣ်လၢ ပှၤပိာ်မုၣ်တဂၤ ပှၤပိာ်ခွါတဂၤဒ်န့ၣ်လီၤ. ဒီးဖဲလၢ နီၢ်ကီၢ်လၢ်အဖိခွါခံဂၤလၢအမ့ၢ်ဝဲဒၣ် သ့ၣ်မုၢ်လါဒီးဝံမုၢ်လါခံဂၤအံၤ, ဖဲဖိသၣ်ခံဂၤအံၤ အသးအိၣ်ဝဲဒၣ် 10 နံၣ်အခါန့ၣ် အပၢ်လၢအမ့ၢ်ဝဲဒၣ်ထူထူဘီအံၤန့ၣ် အဝဲဟံးန့ၢ်ကဒီးဝဲဒၣ်အမါအသီတဂၤ လၢအမ့ၢ်ဝဲဒၣ်ပဒိၣ်ဖးဒိၣ်ကူၣ်လိာ်တၢ်တဂၤအဖိမုၣ်, ဒီးဖဲန့ၣ်အိၣ်ဃုာ်ဝဲဒၣ်ပှဲၤထီၣ်ဝဲဒၣ်တနံၣ်ဒီး အမါခံဂၤတဂၤန့ၣ် အိၣ်ဖျဲၣ်ထီၣ်ကဒီးဝဲဒၣ်အဖိခွါတဂၤန့ၣ်လီၤ. ဒီးဖဲလၢစီၤပၤထူထူဘီန့ၣ် အမါခံဂၤတဂၤအံၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်အဖိခွါတဂၤဒီး ပဒိၣ်ဖးဒိၣ်တဂၤအံၤန့ၣ် တုၤမ့ၢ်အဝဲထံၣ်ဘၣ်ဝဲဒၣ်အလံၤဖိဒိၣ်ထီၣ်ဒီး ကူၣ်ဝဲဒ်သိးဒီး အမါလၢအမ့ၢ်ဝဲဒၣ်ထူထူဘီမ့ၢ်သံန့ၣ် သးလံၤကထီၣ်နီလၢအပၢ်အလီၢ်အဃိသတးဒီး ပဒိၣ်ဖးဒိၣ်န့ၣ် အဝဲကူၣ်မၤဟးဂီၤဝဲဒၣ် သ့ၣ်မုၢ်လါဒီးဝံမုၢ်လါခံဂၤအံၤဒီး အဝဲစံးဝဲဒၣ်လၢ ပှၤခံဂၤအံၤန့ၣ် အမိၢ်န့ၣ်မ့ၢ်ဝဲဒၣ် ပှၤမၤအီၣ်ခုၣ်မၤအီၣ်သ့ၣ်, ဒီးတမ့ၢ်ပှၤတူၢ်ဒိၣ်ကီၤဒိၣ်, ဒီးမ့ၢ်ဝဲဒၣ်ပှၤဖှီၣ်ဖိတမူတနီၤအဃိသတးန့ၣ် ပဒိၣ်ဖးဒိၣ်တဂၤအံၤန့ၣ် အဝဲစံးဝဲဒၣ်လၢ စီၤပၤလၢထံဂၤကီၢ်ဂၤသ့ၣ်တဖၣ်န့ၣ် မ့ၢ်သ့ၣ်ညါန့ၢ်အထူအထံးဒီး မ့ၢ်ဝဲဒၣ်တၢ်လီၤမဲာ်ဆှးဒီး တကြၢးလၢအကဲစီၤပၤလၢဒူသတူၢ်အပူၤဘၣ်. ဒီးပဒိၣ်ဖးဒိၣ်တဂၤလၢအမ့ၢ်ဝဲဒၣ် စီၤပၤထူထူဘီဟံးန့ၢ်ဝဲဒၣ်အဖိမုၣ်န့ၣ် အဝဲ ထူထူဘီအမါခံဂၤတဂၤ အိၣ်ဖျဲၣ်ထီၣ်ဝဲဒၣ်အဖိခွါတဂၤဝံၤအခါန့ၣ် အပၢ်လၢအမ့ၢ်ဝဲဒၣ်ပဒိၣ်ဖးဒိၣ်တဂၤအံၤန့ၣ် အဝဲကူၣ်ထီၣ်ဝဲဒၣ်လၢ စီၤပၤလၢအမ့ၢ်ဝဲဒၣ်ထူထူဘီန့ၣ် ကဒုးဟးထီၣ်ကွံာ်ဝဲဒၣ်အဖိခွါခံဂၤအံၤ လၢအမ့ၢ်ဝဲဒၣ် သ့ၣ်မုၢ်လါဒီးဝံမုၢ်လါန့ၣ်လီၤ. မ့ၢ်လၢပဒိၣ်ဖးဒိၣ်တဂၤအံၤန့ၣ် တၢ်သူၣ်ကါသးကါ ဒီးတၢ်ကူၣ်အၢကူၣ်သီ အိၣ်ထီၣ်ဝဲဒၣ်လၢနီပူၤဒ်အံၤအဃိသတးဒီး စီၤပၤလၢအမ့ၢ်ဝဲဒၣ်ထူထူဘီအံၤန့ၣ် ဘၣ်ယိၣ်ဘၣ်ဘှီဝဲဒၣ်တၢ်လၢအမါဖးဒိၣ် ဒီးဘၣ်ယိၣ်ဘၣ်ဘှီဝဲဒၣ်တၢ်လၢအဖိခွါသံဃံၣ်ခံဂၤအံၤ လၢတၢ်ကကူၣ်မၤသံဘၣ်ဖုးအီၤအဃိသတးဒီး စီၤပၤထူထူဘီန့ၣ် မၤတၢ်တသ့ဘၣ်ဒီး အဝဲဟ့ၣ်လီၤဝဲဒၣ်အမါဖးဒိၣ်လၢတၢ်ထူးတၢ်တီၤ ဒီးအကုၢ်အပှၤ ဒီးဒုးကဲက့ၤဝဲဒၣ်ဆူ အမိၢ်အပၢ်အတၢ်အိၣ်တၢ်ဆိးအလီၢ် ဒီးအဖိခွါသံဃံၣ်ခံဂၤအံၤန့ၣ် ဟ့ၣ်လီၤစ့ၢ်ကီးဝဲဒၣ်လၢ တၢ်ထူးတၢ်တီၤဒီးအခ့အပှၤ, ဒီးစီၤပၤထူထူဘီန့ၣ် တဲဘၣ်အီၤလၢအကလဲၤဆူ မုၢ်နုာ်တခီဒီး ဒုးကဲထီၣ်ဝဲဒၣ်အခူအဝ့ၢ်ဒီး ပၢဆှၢဒၣ်တၢ်ဖဲကီၢ်မုၢ်နုာ်န့ၣ်လီၤ. ဒီး စီၤပၤဖိခွါလၢအမ့ၢ်ဝဲဒၣ်ထူထူဘီအဖိခွါ လၢအမံၤမ့ၢ်ဝဲဒၣ်သ့ၣ်မုၢ်လါဒီးဝံမုၢ်လါခံဂၤအံၤန့ၣ် အဝဲသ့ၣ်ခံဂၤအံၤန့ၣ် အဒိကနၣ်ဝဲဒၣ်အပၢ်အကလုၢ်, ဒီးဖဲအသးနံၣ်အိၣ်ဝဲဒၣ် 18 နံၣ်အခါန့ၣ် ပှၤဒီပုၢ်ဝဲၢ်ခံဂၤန့ၣ် အဝဲကိးထီၣ်ဝဲဒၣ်အမိၢ်ဒီး လဲၤဆှၢက့ၤဝဲဒၣ်အမိၢ်ဆူ အဖံအဖုအိၣ်တၢ်အလီၢ်, ဒီး ပှၤဒီပုၢ်ဝဲၢ်ခံဂၤလၢအမ့ၢ်ဝဲဒၣ်သ့ၣ်မုၢ်လါဒီးဝံမုၢ်လါ ဒီပုၢ်ဝဲၢ်ခံဂၤအံၤန့ၣ် အဝဲကိးထီၣ်ဝဲဒၣ်အခ့အပှၤဒီး အဝဲဟးထီၣ်ဝဲဒၣ်လၢဒူသတူၢ်ဒီး အဝဲလဲၤဝဲဒၣ်ဆူမုၢ်နုာ်တခီ, ဒီးဖဲအဝဲလဲၤတုၤဝဲဒၣ်ဖဲ ဒူစအီၣ်ထူ ဖဲခနၣ် 571 နံၣ်န့ၣ်လီၤ. ဒီးအခါဖဲန့ၣ်န့ၣ် စီၤပၤလၢအပၢတၢ်လၢ ဒူစအီၣ်ထူန့ၣ် မ့ၢ်ဝဲဒၣ် စီၤကၢနၢၤန့ၣ်လီၤ. အခါဖဲန့ၣ်န့ၣ် စီၤပၤဖိခွါခံဂၤလၢအမ့ၢ်ဝဲဒၣ် သ့ၣ်မုၢ်လါဒီးဝံမုၢ်လါန့ၣ် လဲၤအိၣ်သမူဝဲဒၣ်ဖဲ ဒူစအီၣ်ထူန့ၣ် ပှၤကညီအိၣ်ဝဲဒၣ်လၢ ဒူပကီၢ်တဖၣ်န့ၣ် နၢ်ဟူဘၣ်ဝဲဒၣ်တၢ်ကစီၣ်ဒီး ပှၤသူၣ်က့သးပှၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် လဲၤဝဲဒၣ်ဆူ ဒူစအီၣ်ထူဒီး ဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ပီၣ်ဒီး စီၤပၤဖိလၢအမ့ၢ်ဝဲဒၣ် စီၤပၤကၢနၢၤန့ၣ် တဲဘၣ်အီၤလၢစီၤပၤဖိခံဂၤအံၤန့ၣ် ဟဲဟးဆှၢထံဆှၢကီၢ်လၢအဝဲသ့ၣ်ကအိၣ်ကဆိးဝဲအဂီၢ်န့ၣ်လီၤ. တနုၤတစုန့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် အဝဲသ့ၣ်နၢ်ဟူဘၣ်ဝဲဒၣ်တၢ်ကစီၣ်ဒ်အံၤအဃိသတးဒီး ပှၤသးပှၢ်န့ၣ် စံးဘၣ်အီၤလၢ မ့မ့ၢ်ဒ်န့ၣ်ဒီး ပဝဲဒၣ်န့ၣ် ပခိၣ်ပနၢ်ပလိၣ်ပပာ်တအိၣ်ဘၣ်အဃိသတးဒီး ဂ့ၤတက့ၢ်လၢ အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် မ့ၢ်ဟဲဆူဒူပကီၢ်ဒီး ဘှီထီၣ်ခူဘှီထီၣ်ဝ့ၢ်ဒီး ပၢဆှၢတၢ် ဒ်ပခိၣ်ပနၢ် ဒီးပၢဆှၢတၢ်ဒ်ပလိၣ်ပပာ် ကအိၣ်ထီၣ်အဂီၢ်န့ၣ်လီၤ. တနုၤတစုန့ၣ် စီၤပၤဖိလၢအမ့ၢ်ဝဲဒၣ်စီၤပၤကၢနၢၤန့ၣ် တဲဘၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤအံၤ လၢအမ့ၢ်ဝဲဒၣ် သ့ၣ်မုၢ်လါဒီးဝံမုၢ်လါ လၢတၢ်ဂ့ၢ်တၢ်ကျိၤတဖၣ် ဒီးအဝဲသ့ၣ်တၢၣ်ပီၣ်တၢၣ်ပီတဲသကိးတၢ်ဝံၤဒီး ပှၤဒီပုၢ်ဝဲၢ်ခံဂၤအံၤန့ၣ် အဝဲအၢၣ်လီၤလိာ်အသးဒီး ကိးထီၣ်လိာ်အသးဒီး လဲၤဝဲဒၣ်ဆူ ဒူပကီၢ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိ စီၤကၢနၢၤ သ့ၣ်မုၢ်လါ ဝံမုၢ်လါဒီး အခ့အပှၤသ့ၣ်တဖၣ်န့ၣ် တုၤမ့ၢ်လၢအလဲၤဝဲဒၣ်တုၤဖဲ ဒူပကီၢ်န့ၣ် ထံၣ်သ့ၣ်ညါဝဲဒၣ်လၢ အမ့ၢ်ဝဲဒၣ်တၢ်လီၢ်လၢအမုာ်အပၢၤ ဒီးပာ်လီၤဝဲဒၣ်အတၢ်အိၣ်တၢ်ဆိးအလီၢ်ဖဲန့ၣ်ဝံၤဒီး ကိးထီၣ်ဝဲဒၣ်ပှၤသူၣ်က့သးပှၢ်ဒီး ပှၤစုသ့ခီၣ်ဘၣ်လၢအဘှီထီၣ်ဟံၣ်ဘှီထီၣ်ဃီသ့ၣ်တဖၣ်ဒီး ထိၣ်ဝဲဒၣ်ဟီၣ်ခိၣ်ကပံာ်လၢအကတ့ထီၣ်ခူတ့ထီၣ်ဝ့ၢ်အဂီၢ်န့ၣ်လီၤ. ဒီးဖဲလၢအဝဲသ့ၣ်န့ၣ် ထိၣ်ဝဲဒၣ်ဟီၣ်ခိၣ်အခါန့ၣ် ကီၤလၤသူလၢအအိၣ်ဝဲဒၣ်ဖဲ ဒူပကီၢ်တဖၣ်အခိၣ်တဂၤအမံၤဝဲဒၣ်လၢ စ့အတူၢ်လၣ်လီၤ သံကွၢ်အီၤလၢ သုကမၤမနုၤလဲၣ်. ဒီးအဝဲစံးဆၢဝဲဒၣ်လၢ ပကဘှီထီၣ်ခူဘှီထီၣ်ဝ့ၢ်ဒီး ပထိၣ်ဝဲဒၣ်ဟီၣ်ခိၣ်လီၤ. ဒီးဖဲန့ၣ်န့ၣ် ကီၤလၤသူအခိၣ်တဂၤန့ၣ် အဝဲစံးဘၣ်အီၤလၢ တၢ်လီၢ်အဝဲအံၤန့ၣ် တချုးလၢပှၤဟဲအိၣ်ဟဲဆိးဒံးဘၣ်န့ၣ် ပဝဲပမၤပနံာ်တၢ်ကၤအတၢ်ဖံးတၢ်မၤ ပလ့ၢ်လိၤလ့ၢ်ထီၣ် ဒီးပထံၣ်ဆိလၢပှၤဂၤအမဲာ်ညါ ဒီးပမၤနီၣ်မၤဃါ ဆဲးလီၤဝဲဒၣ်လၢၢ်ထူၣ် ဒ်အမ့ၢ်ဝဲဒၣ်တၢ်ပနီၣ်လၢပကီၢ်အဂီၢ်အသိးန့ၣ် တချုးလၢပှၤဟဲအိၣ်ဟဲဆိးဒံးဘၣ်ဒီး အိၣ်လံလၢအနံၣ် 90 ဃၣ်ဃၣ်လံန့ၣ်လီၤ. တမ့ၢ်သုထံသုကီၢ်ဘၣ်, သုဘှီထီၣ်ခူဘှီထီၣ်ဝ့ၢ်တကြၢးဘၣ်. ဒီးတနုၤတစုန့ၣ် ပှၤကညီသူၣ်က့သးပှၢ်သ့ၣ်တဖၣ်န့ၣ် လၢအသ့ၣ်ညါဝဲဒၣ် ပမှံပပှၢ်အတၢ်စံၣ်စိၤတဲစိၤတဖၣ်န့ၣ် စံးဘၣ်အီၤလၢ တမ့ၢ်သုထံသုကီၢ်ဘၣ်, မ့ၢ်ပထံပကီၢ်န့ၣ်လီၤ. ဒီးဖဲန့ၣ်န့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် စံးကဒီးဝဲဒၣ်လၢ သုဟဲအိၣ်လၢပလီၢ်ခံဖးယံာ်, သုဒီကီၢ်အံၤလၢသုကီၢ်, သုစံးလၢသုမၤနီၣ်မၤဃါ တၢ်လီၢ်အဝဲအံၤ မ့ၢ်အအိၣ်ဖဲလဲၣ်. ဒီးကီၤလၤသူန့ၣ် ဒုးနဲၣ်အီၤလၢ လၢၢ်ထူၣ်တထူၣ် လၢအအိၣ်ဒီးကီၤလၤသူအစီၤပၤအမံၤ လၢအမ့ၢ်ဝဲဒၣ် တံလံ လၢအဆဲးလီၤခူသူၣ်ဝဲဒၣ်လၢ ပှၤကညီအလၢၢ်ထူၣ်အလီၢ်န့ၣ်လီၤ. ဒီးဖဲလၢပှၤကညီသူၣ်က့သးပှၢ်သ့ၣ်တဖၣ်န့ၣ် လဲၤကွၢ်ဒီးထံၣ်ဝဲဒၣ်လၢ အတမ့ၢ်ဘၣ်လၢၢ်ထူၣ်လၢ အဖံအဖုဆဲးလီၤန့ၢ်အီၤတၢ်ပနီၣ်လၢ အဝဲသ့ၣ်အဂီၢ်လၢညါ တမ့ၢ်လၢၢ်ထူၣ်အဝဲအံၤဘၣ်. ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်တဘျီဃီလၢ ကီၤလၤသူမၤန့ၢ်ဝဲဒၣ်လၢၢ်ထူၣ်တထူၣ်လၢအဂီၢ်ဒီး ထုးထီၣ်ခူသူၣ်ဝဲဒၣ်ပှၤကညီအလၢၢ်ထူၣ်ဒီး ဆဲးလီၤဝဲဒၣ်လၢၢ်ထူၣ်လၢပှၤကညီအလၢၢ်ထူၣ်အလီၢ်န့ၣ်လီၤ. ပှၤကညီသူၣ်က့သးပှၢ်သ့ၣ်တဖၣ်န့ၣ် အဝဲစံးဆၢဝဲဒၣ်ကီၤလၤသူလၢ သုတၢ်စံးတၢ်ကတိၤဒီး သုဒုးနဲၣ်ပှၤလၢသုလၢၢ်ထူၣ်န့ၣ် တမ့ၢ်တၢ်တီတၢ်လိၤဘၣ်. မ့ၢ်တၢ်လီတၢ်ဝ့ၤခဲလၢာ်လီၤ. သုထုးထီၣ်ခူသူၣ်ဝဲဒၣ် ပလၢၢ်ထူၣ်ဒီးသုဆဲးလီၤသုလၢၢ်ထူၣ်လၢပလၢၢ်ထူၣ်အလီၢ်လီၤ. တၢ်လီၢ်အဝဲအံၤန့ၣ် ပကိးအီၤလၢ ဒူပကီၢ်, ဒီးပဖံပဖုဟဲအိၣ်ဟဲဆိးဝဲဒၣ်ဖဲအံၤဃဲးဃဲး ယံာ်တ့ၢ်မးလံလၢအပူၤကွံာ်လၢအနံၣ် 300 ဘျဲၣ်နံၣ်န့ၣ်လီၤ. ဒီးပှၤသူၣ်က့သးပှၢ်န့ၣ် အဝဲစံးကဒီးဝဲဒၣ်လၢ ပဖံပဖုအသွၣ်ခိၣ်လိထံၣ်အိၣ်ဖဲအံၤ လၢအနံၣ်လၢအကယၤတဖၣ်လီၤ. ပဖုမီၢ်တီၢ်အသွၣ်ခိၣ်ဒၣ်လဲာ် အိၣ်ဒံးဒၣ်တုၤခဲအံၤ, ဒီးပယူးယီၣ်ပာ်ကဲအီၤဒီးပမၤဘူၣ်မၤဘါတၢ်ဖဲတၢ်လီၢ်အအံၤဒီး တၢ်လီၢ်အံၤ ဖဲပဖုမီၢ်တီၢ်အသွၣ်ခိၣ်လိထံၣ်တကပၤအံၤ ပဖံပဖုသူၣ်လီၤန့ၢ်ပှၤလၢ တၢ်ပနီၣ်လၢအမ့ၢ်ဝဲဒၣ်လၢၢ်ထူၣ်တထူၣ် လၢသုထုးထီၣ်ခူသူၣ်ဝဲဒၣ်ပလၢၢ်ထူၣ်, ဒီးသုဆဲးလီၤခူသူၣ်ဝဲဒၣ်သုလၢၢ်ထူၣ်လၢပလၢၢ်ထူၣ်အလီၢ်, ဒီးသုစံးဝဲဒၣ်လၢသုတၢ်ပနီၣ်လီၤ. ဒီးဖဲန့ၣ်န့ၣ် ပှၤကညီသူၣ်က့သးပှၢ်သ့ၣ်တဖၣ်န့ၣ် အဝဲစံးဘၣ်ဝဲဒၣ်ကီၤလၤသူဒ်အံၤ, စံးဝဲဒၣ်မ့ၢ်ဒၣ်ကလုၢ်လီၤ. လၢၢ်ထူၣ်လၢသုစံးလၢသုတၢ်ပနီၣ်အံၤ မ့ၢ်တၢ်မ့ၢ်တၢ်တီလီၤ. ပဝဲပစံးဘၣ်သုလၢ သုလၢပထံၣ်တၢ်လီၢ်အဝဲအံၤ ဒီးပဟဲအိၣ်ဟဲဆိးဖဲအံၤ တချုးလၢပှၤကလုာ်ဂၤဟဲထံၣ်ဒီးဟဲအိၣ်ဟဲဆိးဒံးဘၣ်န့ၣ်လီၤ. ပှၤသူၣ်က့သးပှၢ်စံးဘၣ်ဝဲဒၣ်ကီၤလၤသူဒ်အံၤ, ပတၢ်ကတိၤတီတတီန့ၣ် ပကဒုးနဲၣ်သုလီၤ. လၢၢ်ထူၣ်တထူၣ်လၢသုစံးမ့ၢ်သုတၢ်ပနီၣ်န့ၣ် ပစံးပဝဲမ့ၢ်သုဟဲဆဲးလီၤလၢ ပတၢ်ပနီၣ်အလီၢ်ခံတခီလီၤ. သုထုးထီၣ်ခူသူၣ်ဝဲဒၣ်ပလၢၢ်ထူၣ်တထူၣ်အံၤဒီး သုဆဲးလီၤခူသူၣ်ဝဲဒၣ်သုလၢၢ်ထူၣ်လၢပလၢၢ်ထူၣ်အလီၢ်လီၤ. မ့ၢ်ဧါတမ့ၢ်ဧါန့ၣ် ပကတဲဘၣ်သုဒ်အံၤန့ၣ်လီၤ. ဒီးဖဲန့ၣ်န့ၣ် ပှၤသးပှၢ်သ့ၣ်တဖၣ်န့ၣ် စံးဘၣ်ဝဲဒၣ်ကီၤလၤသူဒ်အံၤ, ဖဲလၢၢ်ထူၣ်န့ၣ်အဖီလာ်နွံပျၢ်န့ၣ် ပပာ်လီၤဝဲဒၣ်အဆိကတၢၢ်လၢၢ်ဖိပြံ အိၣ်ထဲသိးဒီးတယၤသၣ် မၤလၤသၣ်ဆီဒံၣ်, ဒီးခဲလၢာ်န့ၣ်အိၣ်ဝဲဒၣ်ခွံတီၤလီၤ. ဝံၤဒီး လၢလၢၢ်ဖိပြံအဖီခိၣ် လၢၢ်အိၣ်ထဲသိးဒီးလၢၢ်ဆီဒံၣ် 18 ဖျၢၣ်, ဝံၤကဒီး လၢလၢၢ်အဖီခိၣ်လၢၢ်ဘ့ၣ်ဘၣ်တဘ့ၣ်ဘၣ်အိၣ်ဒီးစီၤပၤ 18 ဂၤအမံၤလီၤ. ဒီးဖဲန့ၣ်န့ၣ် ပှၤကညီသူၣ်က့သးပှၢ်သ့ၣ်တဖၣ်န့ၣ် အဝဲစံးဘၣ်ဝဲဒၣ်လၢကီၤလၤသူ, သုမ့ၢ်တနာ်န့ၣ် ခူၣ်ထီၣ်ကွၢ်တၢ်လီၢ်ဖဲ လၢၢ်ထူၣ်လၢသုစံးလၢသုလၢၢ်ထူၣ်န့ၣ်အဖီလာ်န့ၣ်တက့ၢ်. သုကထံၣ်ဘၣ်တၢ်ပနီၣ်သ့ၣ်တဖၣ်အံၤဒီး သုတၢ်လီတၢ်ဝ့ၤန့ၣ် ကဖျါထီၣ်ဝဲလီၤ. ဒ်န့ၣ်အသိး ကီၤလၤသူသ့ၣ်တဖၣ်န့ၣ် ထုးထီၣ်ဝဲဒၣ်လၢၢ်ထူၣ်တထူၣ်ဝံၤဒီး ခူၣ်လီၤဝဲဒၣ် လၢၢ်ထူၣ်န့ၣ်အဖီလာ် တုၤလၢအတုၤလီၤဝဲဒၣ်နွံပျၢ်ဃၣ်ဃၣ်ဒီး ကီၤလၤသူန့ၣ် အဝဲထံၣ်ဝဲဒၣ်လၢလၢၢ်ဘ့ၣ်ဘၣ်တဘ့ၣ်ဘၣ် အိၣ်ဝဲဒီးစီၤပၤ 18 ဂၤအမံၤ, ဝံၤဒီးလၢလၢၢ်ဘ့ၣ်ဘၣ်တဘ့ၣ်ဘၣ်အဖီလာ်န့ၣ် ထံၣ်ဝဲဒၣ်လၢလၢၢ်ထဲသိးဒီးလၢၢ်ဆီဒံၣ် 18 ဖျၢၣ်, ဝံၤကဒီးန့ၣ် လၢလၢၢ်ဆီဒံၣ် 18 ဖျၢၣ်အဖီလာ်န့ၣ် အဝဲထံၣ်ကဒီးဝဲဒၣ် လၢၢ်ဖိပြံအိၣ်ဝဲဒၣ်ခွံတီၤဃၣ်ဃၣ်လီၤ. တနုၤတစုန့ၣ် ကီၤလၤသူသ့ၣ်တဖၣ်န့ၣ် အဝဲသ့ၣ်န့ၣ် ဃၣ်ကွံာ်ဝဲဒီးအၢၣ်လီၤအီလီၤဝဲဒၣ်လၢ အတၢ်လီတၢ်ဝ့ၤသ့ၣ်တဖၣ်ဒီး ပှၤကညီနီၣ်ထီၣ်ကွံာ်အီၤလၢဒူပကီၢ်ဒီး က့ၤက့ၤဝဲဒၣ်ဆူအထံအကီၢ်လီၤ. ဒီးလၢယတၢ်ဟဲတဲဝဲဒၣ် ပှၤကညီအတၢ်စံၣ်စိၤတဲစိၤလၢအဘၣ်ဃးဒီးသ့ၣ်မုၢ်လါဒီးဝံမုၢ်လါအဂ့ၢ်န့ၣ် ယကပာ်ကတုာ်ဒီးဖဲဖဲန့ၣ်လီၤ. မ့ၢ်လၢအထီအဃိသတးဒီး ယကတဲကဒီးလၢခံတဝီန့ၣ်လီၤ. ဒီးယမိၢ်ယပၢ်လၢအကနၣ်ဝဲဒၣ်ပှၤကညီအတၢ်စံၣ်စိၤတဲစိၤအဝဲအံၤ မ့မ့ၢ်ဒီးအိၣ်ခိးဒီးဒိကနၣ်ဝဲဒၣ်အသီတဘျီန့ၣ်လီၤ. ဒီးပှၤကညီအတၢ်စံၣ်စိၤတဲစိၤအဝဲအံၤန့ၣ် လၢအမ့ၢ်ဝဲဒၣ်သ့ၣ်မုၢ်လါဒီးဝံမုၢ်လါအဂ့ၢ်အဝဲအံၤန့ၣ် ဘၣ်ထွဲလိာ်အသးဒီး တၢ်ဂ့ၢ်လၢအပူၤကွံာ်လၢယဟဲတဲဒၣ်ပှၤကညီနုာ်လီၤဝဲဒၣ်ဆူဒူပကီၢ်ခံဘျီတဘျီန့ၣ်လီၤ.